ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် တခါဖိခံခါဖိန့ၣ်လီၤ. တၢ်ကစီၣ်ဖိန့ၣ် တၢတၢတခါန့ၣ် ဘၣ်မနုၤဃိ BGF သ့ၣ်တဖၣ် အခီပညီ ဘၣ်မနုၤဃိ KNA သ့ၣ်တဖၣ်န့ၣ် အဝဲဘၣ်က့ၤထီထီၣ်ကဒါက့ၤဝဲဒၣ် BGF တစ့ၢ်လဲၣ်. KNA န့ၣ် ဘၣ်မနုၤဃိက့ၤထီထီၣ်ကဒါက့ၤဝဲဒၣ် BGF တစ့ၢ်လဲၣ် တခါ, ဒီးဆူညါတခါန့ၣ် ဘၣ်မနုၤဃိလၢ ပယီၤန့ၣ် ဆှၢထီၣ်ဝဲဒၣ်သုးအါအါဂီၢ်ဂီၢ်ဆူ ကညီကီၢ်စဲၣ်လဲၣ်. ပယီၤန့ၣ် ဘၣ်မနုၤဃိ ဆှၢထီၣ်ဝဲဒၣ် အသုးအါအါဂီၢ်ဂီၢ်ဆူကညီကီၢ်စဲၣ်လဲၣ် တခါ, ဒီးခဲအံၤန့ၣ် ပယီၤအသုးလၢ တၢ်ပျၢ်လီၤက့ၤအီၤသ့ၣ်တဖၣ်န့ၣ် က့ၤတုၤလၢ အခီပညီန့ၣ် က့ၤတုၤလၢဟံၣ်ဖိဃီဖိဒီးတၢ်ဂ့ၢ်ကီအိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲ တၢ်ဒုးလၢ KNU ဟီၣ်ကဝီၤန့ၣ် တနံၤအတီၢ်ပူၤ ပှၤက့ၤဆိဝဲဒၣ်စရီ, ဒီး 2025 ဒီးတနံၤန့ၣ် အဝဲပှၤက့ၤဆိဝဲဒၣ်စရီန့ၣ်လီၤ. ဒီးဆူညါတခါန့ၣ် အဝဲပယီၤထိဝဲဒၣ် သုးကျိၤလၢ ပကတဲလဲၣ်န့ၣ် အိၣ်တွ့ ဒီးတၢ်ဘၣ်ဒိဘၣ်ထံးအါအါဂီၢ်ဂီၢ် အဂ့ၢ်အတၢ်ပိာ်ထွဲန့ၣ်လီၤ. တၢ်လၢယအဲၣ်ဒိးတဲအီၤ ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ကပိာ်ထွဲထီၣ်ဝဲဒၣ်ခံန့ၣ်လီၤ. အဝဲန့ၣ်န့ၣ် တၢ်ကစီၣ် တၢတၢတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ KIC ပလီၤ. ဒီးလၢပှၤကွဲးလီၤလၢအဂုၤအဂၤ လၢပှၤတဲလၢပှၤကညီကျိာ်ဒုးအိၣ်လံ, နတနီၤနီၤဒီး ပကတဲဒ်လဲၣ်န့ၣ် တဲဝဲ တၢ်ကွဲးအပူၤ ဒီးတဲဝဲန့ၣ် အဖိမံလိာ်သးအိၣ်, တနီၤနီၤဒီး တဲအါထီၣ်အိၣ်, တနီၤနီၤတဲစှၤလီၤန့ၣ်အိၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလၢယတဲလၢ ပယီၤန့ၣ် အဝဲ KNA န့ၣ် ဘၣ်မနုၤဃိလၢအဝဲ ဘၣ်က့ၤထီထီၣ်ကဒါက့ၤ BGF လဲၣ်န့ၣ် အဝဲတၢ်ကစီၣ်အါထီၣ်လီၤတံၢ်လီၤဆဲးလီၤ. တၢ်ဂ့ၢ်တၢ်ကျိၤန့ၣ် အခီၣ်ထံးခီၣ်ဘိန့ၣ် တၢ်လၢ ပယီၤန့ၣ်သူဝဲဒၣ်ပှၤလၢဒ့ၣ်တဆီဖိတဆီဖိတဆီဖိ, ခီပညီန့ၣ် သူအီၤမုၢ်န့ၢ်ခါဒီးသူ, သူမုၢ်တန့ၢ်ခါဒီးဘၣ်သိၣ်လီၤ, သူမုၢ်တန့ၢ်ခါဒီးဘၣ်တဲလီၤ. အဝဲန့ၣ်ခီဒီး အတၢ်ပာ်သးဒ်န့ၣ်မ့ၢ်နီၤ. အဃိသတးန့ၣ်န့ၣ် KNA န့ၣ် ဟဲအိၣ်ထီၣ်သးဖဲ 2028 ဃုထီၣ် January 31 သီလီၤ. ဒီးအိၣ်ဝဲဒၣ်ဒီး မ့ၢ်တဲလိၤလိၤဒီး ကအိၣ်ဒၣ်ဖဲတလါ ကပိာ်ကပၤဖဲန့ၣ်တပှဲၤနီၢ်ဆါဘၣ်. ဒီးဘၣ်မနုၤဃိလၢအဝဲန့ၣ်ဘၣ် က့ၤကးထီၣ်ဝဲဒၣ် BGF လဲၣ်န့ၣ် တနီၤနီၤန့ၣ် တၢ်ဆိကမိၣ်တၢ်ကီတၢ်ခဲအိၣ်လၢ ဟံၣ်ဖိဃီဖိ, တနီၤနီၤလၢ တၢ်ပျံၤတၢ်ဖုးလီၤဘၣ်အီၤလၢတၢ်သံတၢ်ပှၢ်, တနီၤနီၤတၢ်ပျံၤတၢ်ဖုးလီၤဘၣ်အီၤလၢ ပကတဲတၢ်အိၣ်ယၢၤကျိၣ်ဧိၤစ့ဧိၤသ့ၣ်တဖၣ်ကအိၣ်ဝဲကလုာ်ကလုာ်လီၤ. ဘၣ်မနုၤဃိလၢကဲထီၣ်အသးန့ၣ်လဲၣ်န့ၣ် ပယီၤအသုးသ့ၣ်တဖၣ်န့ၣ် အဝဲမၤနီၣ်မၤဃဲလီၤတံၢ်လီၤဆဲးလီၤ. ဒ်သိးပကတဲလၢပှၤလၢအိၣ်ဝဲဒၣ်လၢ လဲၤဘှဲမ့ၢ်ဂ့ၤ, ပဲၣ်ကၠိမ့ၢ်ဂ့ၤ, တန့ဆါမ့ၢ်ဂ့ၤ, ဒီးတုၤလၢဖးအါမ့ၢ်ဂ့ၤ, မၠးဝတံၣ်, ကီၢ်ကရံၣ်သ့ၣ်တဖၣ်ခဲလၢာ်န့ၣ် မ့မ့ၢ်လၢ BGF န့ၣ် အဝဲမၤနီၣ်မၤဃဲဝဲဒီး ခီပညီမ့ၢ်န့ၣ် email လံစၢ်မ့ၢ်နီၤ, အဝဲန့ၣ်န့ၣ် အလီၢ်အိၣ်လီၢ်ဆိး အကျဲအကပူၤ အက့ၢ်အဂီၤ အကျိနီၣ်ဂံၢ်နီၣ်ဖီ အိၣ်ပှ့ၤဂၤလဲၣ်ဆံးအါလဲၣ်, ဒီးအဝဲန့ၣ်မၤဝဲဒၣ်ကလုာ်ကလုာ်ဒ်န့ၣ် လၢကလုာ်ကလုာ်ဒ်န့ၣ်အဃိသတးဒီး အဝဲန့ၣ်တကးဒံးဘၣ်န့ၣ် ဆှၢအါထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤ. တုၤလၢဆှၢအါထီၣ်ဝဲဒၣ်အသုးမုၢ်သံၣ်ဘိသ့ၣ်တဖၣ် ဂီၢ်မုၢ်ဂီၢ်ပၤအဃိသတးဒီး အဝဲန့ၣ်န့ၣ် ဆှၢအါထီၣ်ဝဲဒၣ်သုးမုၢ်သံၣ်ဘိသ့ၣ်တဖၣ်ဂီၢ်မုၢ်ဂီၢ်ပၤ, ဒီးလၢဆှၢအါထီၣ်ဒ်န့ၣ်အဃိသတးဒီး BGF သုးသ့ၣ်တဖၣ်န့ၣ် တၢ်ပျံၤတၢ်ဖုးလီၤဘၣ်အီၤလီၤ. တၢ်ဝဲဒ်ပတိၢ်ကန့ၢ်ဧါ ပှၤကဒုးပှၤလၢကလံၤကျါစ့ၢ်ကီး, ဒီးအဝဲန့ၣ်န့ၣ် ပှၤကဒုးပှၤလၢကလံၤကျါတကးဒံးဘၣ်န့ၣ် ပှၤကဒုးစ့ၢ်ကီးပှၤလၢ ပကတဲခီၣ်သုး ဒ်အမ့ၢ်ဝဲဒၣ် ပကတဲလၢဟဲလၢခီၣ်ဟဲလၢကါသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ ပယီၤအသုးန့ၣ် ထီၣ်ဝဲဒၣ်ဃိာ်ဃိာ်လီၤ. ထီၣ်ဝဲဒၣ်ဃိာ်ဃိာ်န့ၣ် ခဲန့ၣ်ဖဲမဟါန့ၣ် တုၤလၢအဲၣ်ဒူမ့ၢ်ဂ့ၤလၢ ပကတဲလၢဟဲထီၣ်ဝဲဒၣ်လၢအဲၣ်ဒူ ဒီးထီၣ်ဝဲဒၣ်ဆူ ကီၢ်ကရံၣ်သ့ၣ်တဖၣ်န့ၣ် ပထံၣ်ဘၣ်လၢကါသုးသ့ၣ်တဖၣ်န့ၣ် အဟးထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးတကးဒံးဘၣ်န့ၣ် အတၢ်ပညိၣ်အိၣ်ဝဲဒၣ်လၢ လါဝဲအံၤ တချုးလၢ ကအိးထီၣ်က့ၤဝဲဒၣ်မုၢ်ကျိၤဝဲၤကွာ်လၢမၠးဝတံၣ်ဘၣ်န့ၣ် အဝဲန့ၣ်န့ၣ် ကဟံးန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ် ပကတဲတုၤဝဲဒၣ်လၢမ့ၢ်လဲၣ်ပာ် ပကတဲတုၤလၢကၠီၣ်ခဲးလၢဖဲန့ၣ် ဒီးအဝဲန့ၣ်ဘၣ်မနုၤဃိလၢအဘၣ်ဟံးန့ၢ်ဝဲလဲၣ်န့ၣ် မၤဝဲဒၣ်ဒ်သိးလၢအဝဲ KNLA PDF KNDO သုးပာ်ဖှိၣ်သ့ၣ်တဖၣ်န့ၣ် နုာ်လီၤဒုးဝဲဒၣ် ပကတဲလၢ ခီပညီနုာ်လီၤဒုးဝဲဒၣ် ပကတဲလဲၣ်န့ၣ် နုာ်လီၤဒုးဝဲဒၣ် မၠၣ်ဝတံၣ်သုတသ့ မၤတံာ်တာ်သုတသ့တဘၣ် ဒီးအရှါဝ့သုတသ့တဘၣ်အဂီၢ်ဒီး အဝဲကရၢက့ၤဝဲဒၣ် business လီၤန့ၣ် အဝဲတၢ်ပညိၣ်အိၣ်ဒ်န့ၣ် အဃိသတးဒီး အဝဲဆှၢအါထီၣ်ဝဲဒၣ်သုးမုၢ်သံၣ်ဘိအါအါဂီၢ်ဂီၢ်န့ၣ်လီၤ. လၢဆှၢအါထီၣ်သုးမုၢ်သံၣ်ဘိ အါအါဂီၢ်ဂီၢ်ဒ်န့ၣ်အဃိသတးဒီး BGF ပကတဲ KNA သ့ၣ်တဖၣ် တၢ်ပျံၤတၢ်ဖုးလီၤဘၣ်အီၤဒီး အဝဲသ့ၣ်တဖၣ်န့ၣ် ဘၣ်ဟးထီၣ်လၢ ဝ့ၢ်ပူၤ, ဟးထီၣ်လၢဝ့ၢ်ပူၤတကးဒံးဘၣ်န့ၣ် အဝဲဘၣ်ဟ့ၣ်လီၤစ့ၢ်ကီး ပကတဲလဲၣ် ဘၣ်ဆီတလဲက့ၤ ဘဲတစ့လၢအဆိအချ့ ဒ်သိးလၢအဝဲန့ၣ်ကလ့ၢ်လိာ်ခါထီၣ်ဝဲဒၣ် free free ဖိ ဒ်သိးလၢအပူၤကွံာ်လၢညါန့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဘၣ်မနုၤဃိလၢပယီၤသုးသ့ၣ်တဖၣ်န့ၣ် ဆှၢဝဲဒၣ် အသုးလၢထံဆၢကီၢ်ဆၢန့ၣ် အါအါဂီၢ်ဂီၢ်လဲၣ်န့ၣ် အဝဲန့ၣ်တၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်သိးလၢ ပကတဲအမဲရကၤန့ၣ် ပျၢ်ဝဲဒၣ် Strike Force သ့ၣ်တဖၣ် လၢအဝဲန့ၣ်န့ၣ် ကမၤ ကသမံသမိးဝဲဒၣ်ဘၣ်ဃးလၢ ကြားဖြတ် တၢ်ဂ့ၢ်တၢ်ကျိၤလီၤ. လၢကသမံသမိးဝဲဒၣ် ကြားဖြတ် တၢ်ဂ့ၢ်တၢ်ကျိၤအဂီၢ်န့ၣ် တၢ်ဘၣ်ယိၣ်အိၣ်ထီၣ်ဝဲဒၣ်လၢ အဝဲန့ၣ်ဒီးဒုး ပှၤမ့ၢ်ဟူးဂဲၤဘၣ်ဖဲန့ၣ် အဝဲသ့ၣ်တဖၣ်အသုးမုၢ်သံၣ်ဘိမ့ၢ်တနၢၤဘၣ်ဖဲန့ၣ် ပှၤလၢအကမၤစၢၤအီၤန့ၣ် ကအိၣ်ဒၣ်ဝဲ KNLA PDF သ့ၣ်တဖၣ်လၢတၢ်ဂ့ၢ်အဃိသတးန့ၣ် ဒ်တၢ်ဒိးစိဒိးကမီၤသ့ၣ်တဖၣ်န့ၣ် သုတအိၣ်ဝဲဒၣ်လၢပှၤပၢၢ်ဆၢတၢ်ဖိသ့ၣ်တဖၣ် အဘၢၣ်စၢၤတဂ့ၤအဂီၢ်န့ၣ် ဒီးအဝဲထံဒိၣ်ကီၢ်လဲၢ်သ့ၣ်တဖၣ်တဂ့ၤအဂီၢ်န့ၣ် အဝဲသ့ၣ်တဖၣ် သူဝဲဒၣ်လၢ ခီပညီကသူဝဲဒၣ်လၢပကတဲ power ကသူဝဲဒၣ် force တၢ်ဂံၢ်တၢ်ဘါ ဒီး pressure တၢ်ဆီၣ်သနံးအဒိၣ်အမုၢ်လၢအပှၤဂံၢ်ဘါန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. အဆူညါတခါန့ၣ် ပမ့ၢ်ကွၢ်က့ၤလၢ KNU ဟီၣ်ကဝီၤဒီတကတီၢ်န့ၣ် အဝဲတၢ်ဒုးန့ၣ်ကဲထီၣ်ဝဲဒၣ်အဘျီ 2000 ဘျဲၣ်, ဒီးပယီၤသုးခိၣ်သုးနၢ်သုးဒ့ခိၣ်တၢ်မနုၤခဲလၢာ်ခဲဆ့ဒီး အဖိလံၤပျဲၢ်ဘီၣ်ခဲလၢာ်န့ၣ် ပကသံဒၣ်ပှၤ 1000 ဘျဲၣ်, ဒီးလၢသံ 1000 ဘျဲၣ်န့ၣ် တကးဒံးဘၣ်န့ၣ် KNLA KNDO ဒီးသုးပာ်ဖှိၣ်သ့ၣ်တဖၣ်န့ၣ် လၢဒီတနံၣ်ညါကတီၢ်န့ၣ် မၤန့ၢ်ဝဲဒၣ်ပယီၤအစခါန့ၣ် 12 ဖျၢၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်စ့ၢ်ကီးန့ၣ်လီၤ. အဃိသတးန့ၣ် မ့ၢ်ကွၢ်က့ၤတပၤဒီး တၢ်ဒုးတၢ်ယၤဒီး ဒ်မီၤစီခးစံးဝဲအသိးလီၤ. တၢ်ဒုးတၢ်ယၤန့ၣ် နကဆူမၠဲန့ၣ်တမ့ၢ်စ့ၢ်ကီးဘၣ်, ဒီးနကနၢၤမၠဲန့ၣ်တမ့ၢ်စ့ၢ်ကီးဘၣ်, ဒီးနကထီၣ်န့ၢ်မၠဲပှၤတၢ်လီၢ်န့ၣ်တမ့ၢ်စ့ၢ်ကီးဘၣ်, ဒီးပှၤကထီၣ်န့ၢ်မၠဲနတၢ်လီၢ်န့ၣ် တမ့ၢ်စ့ၢ်ကီးအကျိၤအကျဲနီတခါဘၣ်မး. တၢ်လၢတၢ်ဒုးတၢ်ယၤန့ၣ်အိၣ်ဒၣ်ထံထီၣ်ထံလီၤ န့ၣ်မ့ၢ်နီၤ. တဘျီတခီၣ်ဒီးနဂံၢ်မ့ၢ်နၢၤဒီးနကနၢၤပှၤညီ, တဘျီတခီၣ်ဒီးပှၤဂံၢ်မ့ၢ်နၢၤဒီးမၤဒီး ဒီးမၤဒီးကဘီယူၤတၢ်မနုၤတၢ်မနုၤဒီးအဝဲန့ၣ်န့ၣ် ပကတဲလၢနဘၣ်ဟ့ၣ်အဃၣ်ဒီးသ့မ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါလီၤ. ဒီးဆူညါတခါန့ၣ် တၢ်ကစီၣ်တခါန့ၣ် အဝဲပှၤကွဲးဒၣ်လၢသဒ့လၢတၢ်ကိးပူၤတဂၤလီၤ. အဝဲသဒ့လၢတၢ်ကိးတဂၤန့ၣ် ဒ်လဲၣ်န့ၣ် ပယီၤအသုးမ့ၢ်နီၤ, ပယီၤအသုးဒ်သိးလၢ တၢ်ပျၢ်လီၤကွံာ်ဝဲဒၣ် စစ်သုံ့ပန် ဒ်သိး MNDAA TNLA သ့ၣ်တဖၣ်န့ၣ် ပျၢ်လီၤကွံာ်န့ၣ် ကအိၣ်ဝဲဒၣ်ပှၤလၢ 400 500 တဘျီတဘျီလၢ 400 500 လီၤ. ဒီးပျၢ်လီၤဝဲဒၣ်ဒ်န့ၣ်န့ၣ် အဝဲတၢ်ဂ့ၢ်ကီထီၣ်ကဒါက့ၤလၢ နေပြည်တော်, တၢ်ဂ့ၢ်ကီထီၣ်ကဒါက့ၤလၢ အဝဲန့ၣ်န့ၣ် ပကတဲတၢ်လီၢ်ခံသ့ၣ်တဖၣ်လီၤတုၤလၢဟဲက့ၤတုၤန့ၣ် ဘၣ်မနုၤဃိတၢ်ဂ့ၢ်ကီထီၣ်လဲၣ်န့ၣ် အဝဲန့ၣ်န့ၣ် ပယီၤအသုးသ့ၣ်တဖၣ်န့ၣ် ထံၣ်ဝဲဒၣ်လၢ ခီပညီန့ၣ် အခိၣ်အနၢ်သ့ၣ်တဖၣ်နဲၣ်လီၤဝဲဒၣ် ဒီးတဲပျးဝဲဒၣ်လၢ ပှၤသ့ၣ်တဖၣ်အံၤန့ၣ်သံလံ, ပှၤသ့ၣ်တဖၣ်အံၤန့ၣ် တမူလၢၤဘၣ်, ပှၤသ့ၣ်တဖၣ်န့ၣ် တန့ၢ်ဘၣ်လါလဲလၢၤဘၣ်, နီၢ်ပဲတန့ၢ်လၢၤဘၣ်. ဘၣ်ဆၣ်ဒီး လၢတၢခံသၢန့ၣ် ပှၤတဖုဟဲက့ၤပၢၢ်ထီၣ်န့ၣ် တၢ်ဂ့ၢ်ကီနၢ်ဒိၣ်ကတၢၢ်န့ၣ် တၢ်မနုၤလဲၣ်န့ၣ် ပှၤလၢအအိၣ်တ့ၢ်လၢတၢ်လီၢ်ခံသ့ၣ်တဖၣ်န့ၣ် အါတက့ၢ်လၢအဟံၣ်ဖိဃီဖိသ့ၣ်တဖၣ်န့ၣ် န့ၢ်အမါ, ပကတဲလဲၣ် န့ၢ်အဝၤလၢအသီ, ဒီးအဝဲန့ၣ်ဃုထၢကျဲလၢအသီ, နတုၤလၢအဝဲန့ၣ်န့ၣ် အခိၣ်အနၢ် အမိၢ်အပၢ်သ့ၣ်တဖၣ်န့ၣ် ဘျုးကနဲဘျါကနဲန့ၣ် ဟဲက့ၤပၢၢ်ထီၣ်တဘျီဃီန့ၣ် အဝဲပကတဲလၢ ဖုသံပျီၢ်သံဘၣ်သး, ဒီးတုၤလၢဖုသံပျီၢ်သံဘၣ်သးန့ၣ်န့ၣ် တၢ်ဂ့ၢ်ကီအိၣ်ထီၣ်လၢတၢ်မနုၤလဲၣ်, အါ နၤအံၤနကါနကိၢ် ယဝၤတသံဘၣ် တၢ်မနုၤဘၣ်ညၣ်ကွံကွၢ်ဒ်န့ၣ် အကလုာ်ကလုာ်, ဒီးအဝဲန့ၣ်န့ၣ် ကဲထီၣ်စ့ၢ်ကီးဝဲဒၣ်တၢ်ဂ့ၢ်ကီတခါန့ၣ်လီၤန့ၣ် အဝဲယထံၣ်ဝဲဒၣ်ပှၤကွဲးဝဲဒၣ်စီၤပၤဖိ တၢ်ကွဲးဖိတခါအိၣ်ဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢကဆ့ၣ်လီၤ. ကဆ့ၣ်ဒ်သိးကနဲတနဲဒ်သးမ့ၢ်ဂ့ၤ မူကိၢ်မူမံမ့ၢ်ဂ့ၤ, ဒီးလၢအဝဲန့ၣ်န့ၣ်လၢ မကွ့တဲ, sorry, စကဲတဲ အဆဲးလိာ်အသးမ့ၢ်ဂ့ၤသ့ၣ်တဖၣ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်ကိးမုၢ်နံၤဒဲးလီၤ. ဘၣ်မနုၤဃိလၢတၢ်ဒုးတၢ်ယၤဆူၣ်လဲၣ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ် ဒီးသုးကနီၣ်ဘိန့ၣ် စံးဝဲဒၣ်လၢအဝဲသ့ၣ်တဖၣ်န့ၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ဒီနံၤဒီနံၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်လၢပယီၤန့ၣ်ဂဲၤလိာ်ကွဲဝဲဒၣ်သ့, အဝဲမ့ၢ်တုၤလၢခိၣ်နၢ်တဂၤဘၣ်ဒိလံ ခိၣ်နၢ်တဂၤ တၢ်ပျံၤတၢ်ဖုးလီၤဘၣ်အီၤလံ ခိၣ်နၢ်တဂၤသးတမၤလၢၤတၢ်ဘၣ်န့ၣ် အဝဲန့ၣ်န့ၣ် ခီပညီန့ၣ် အိၣ် ခီပညီန့ၣ် ပအဲၣ်ဒိးတဲလၢ အိၣ် ပတုာ်ဃာ်ဝဲဒၣ် ပကွၢ်လၢစိဝ့န့ၣ် ဖဲမဟါကွဲးလၢဟဲလၢမီၢ်လမၠဲၣ်န့ၣ် ပထံၣ်လၢတၢ်ပၢၢ်ဆၢဖိသ့ၣ်တဖၣ်န့ၣ် လဲၤခးလၢ drone ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်ဘှံးဝဲဒၣ် ဒီးဘှံးဝဲဒၣ်သီ 10 ဘျဲၣ်မးဒီး အဝဲန့ၣ် ဟဲက့ၤပၢၢ်ထီၣ်က့ၤဝဲဒၣ်န့ၣ်လီၤ. ဘၣ်ဆၣ်ဒီးခဲအံၤန့ၣ် မ့ၢ်အီၤလဲၣ်န့ၣ် တၢ်အိၣ်သးလၢတၢ်ကဲထီၣ်သးမၤကိၣ်လၢ မါတလ့နါဒီး အကိးညါပူၤန့ၣ် အဝဲ ပှၤခးအီၤဒီး ရှီၣ်တဲဒိ ဖဲလၢပှၤခးဝံၤအလီၢ်ခံဒီးအဝဲန့ၣ်န့ၣ် လီၤမၢ်ဝဲဒၣ်သၢသီလံ, လီၤမၢ်ဝဲဒၣ် မ့ၢ်ကွၢ်လၢ ခေတ်သစ် Media န့ၣ် ကအိၣ်လီၤတံၢ်လီၤဆဲးလီၤ. အဝဲန့ၣ်လီၤမၢ်သၢသီလံ ဘၣ်ဆၣ်နာ်တၢ်ကဲထီၣ်သးဒီးဒ်လဲၣ် တၢ်မၤသးဒီးဒ်လဲၣ် တၢ် ခီပညီန့ၣ် ပှၤသူသးန့ၣ်အါဂၤမံၤလီၤ တၢ်ဘၣ်ဒိဘၣ်ထံးကအိၣ်တနီၤတအိၣ်တနီၤ, ဘၣ်ဆၣ်သနာ်က့န့ၣ် တလီၤတံၢ်နီတပူၤဘၣ်. ဘၣ်ဆၣ်သနာ်က့န့ၣ်လၢ ပှၤသူသးဝဲဒၣ်တၢ်အိၣ်သးလၢအအိၣ်လၢဝ့ၢ်ပူၤတဂၤန့ၣ် စံးဝဲဒၣ်လၢ သးဆိကမိၣ်သးန့ၣ် ကအိၣ်ဒၣ်လၢလဲၤရူဟဲက့ၤလၢဟံၣ် လဲၤလၢရူဟဲက့ၤလၢဟံၣ် ဘၣ်သ့ၣ်သ့ၣ်ကဒ်န့ၣ်, ဘၣ်ဆၣ်န့ၣ်တနီၤနီၤဟီန့ၣ် စံးဝဲဒၣ်လၢကမ့ၢ်ဝဲဒၣ်ကလဲၤထီၣ်တၢ်ဆါဟံၣ် လၢကဒ့ၣ် 900 မဟါန့ၣ် လၢနေပြည်တော်အထူး ခီပညီန့ၣ် hospital န့ၣ် special hospital န့ၣ် အဝဲန့ၣ်တနီၤနီၤတဲဝဲအိၣ်ဒ်န့ၣ် ဒီးတနီၤနီၤတသူသးဝဲကလုာ်ကလုာ်လီၤ. ဘၣ်ဆၣ်သနာ်က့ဟီန့ၣ် တၢ်လီၤဆီတခါလၢ အဝဲသ့ၣ်တဖၣ်န့ၣ် မၤဒ်လဲၣ်လၢာ်န့ၣ် ပကတဲလဲၣ်န့ၣ် အတၢ်လိၣ်တၢ်လ့ အတၢ် ခီပညီန့ၣ် အတၢ်လိၣ်တၢ်လ့မ့ၢ်ဂ့ၤ အတၢ် ပကတဲလဲၣ်န့ၣ် အတၢ်လိၣ်တၢ်လ့မ့ၢ်ဂ့ၤ ဒီးအဝဲန့ၣ်န့ၣ် ပှၤခိၣ်နၢ်အိၣ်ဖှိၣ်မ့ၢ်ဂ့ၤန့ၣ် တဖျါထီၣ်လၢတၢ်ကစီၣ်အပူၤဘၣ်န့ၣ် အဝဲမ့ၢ်တၢ်တခါလၢ အလီၤကမၢကမၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ ပယီၤန့ၣ် အဝဲခဲအံၤန့ၣ် ထိဝဲဒၣ်သုးကျိၤ ထိဝဲဒၣ်လၢမုၢ်ကျိၤဝဲၤကွာ်အလါကၠီလီၤမ့ၢ်နီၤ, ထိဝဲဒၣ်လၢမုၢ်ကျိၤဝဲၤကွာ်အလါကၠီလီၤ. ဒီးအဝဲန့ၣ်န့ၣ် ခီဒုကထိဝဲဒၣ်န့ၣ် မ့ၢ် အခီပညီန့ၣ် ကထိဝဲဒၣ်ဒုး ကထံၣ်ဝဲဒၣ်တၢ်ဘံၣ်တၢ်ဘၢကန့ၢ်ထဲလဲၣ်လဲၤဒၣ် ကတုၤဖဲလဲၣ်လဲၤဒၣ် ကတုၤလၢလဲၣ်ဟီဒုး တယၤတဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ထဲတမံၤန့ၣ် အဝဲအလီၤတံၢ်လီၤဆဲးတခါဃီန့ၣ် တၢ်လၢ အမ့ၢ်တၢ် ပကတဲလဲၣ်န့ၣ် အဝဲလိၣ်ဝဲဒၣ်လၢမုၢ်ကျိၤဝဲၤကွာ်လီၤ. အဝဲသ့ၣ်တဖၣ်မ့ၢ်အိၣ်ထီၣ်က့ၤမုၢ်ကျိၤဝဲၤကွာ်လၢထံဆၢကီၢ်ဆၢသ့ၣ်တဖၣ်မ့ၢ်န့ၢ်န့ၣ် အဝဲလၢအဂီၢ်န့ၣ် တၢ်ဘၣ်ဘျုးဘၣ်ဖှိၣ်ဒီဒူၣ်လီၤ. ဘၣ်မနုၤဃိပဘၣ်တဲန့ၣ်လဲၣ်န့ၣ် ခဲလၢရခၢၣ်ကီၢ်တပၤန့ၣ် အတၢ်ဖးနးညါ ဒီးလၢကဆ့ၣ်ကီၢ် ဒီး MNDAA TNLA ဟီၣ်ကဝီၤန့ၣ် တၢ်ဖးနးညါ အဃိသတးန့ၣ် ခဲအံၤနာ်က့လၢ မြဝတီ တခီပၤန့ၣ် ကျဲးစၢးဝဲလီၤ. ဒ်သိးဝဲကအိးထီၣ်ဘၣ်က့ၤဝဲအလီၢ်အကျဲသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်အဂီၢ်န့ၣ်လီၤ. အမုၢ်ကျိၤဝဲၤကွာ်အလီၢ်အကျဲမ့ၢ်နီၤ တခါ ဒီးဆူညါတခါန့ၣ် ပယီၤ ခဲအံၤန့ၣ် ပယီၤ မင်းအောင်လှိုင် ကြေညာဝဲဒၣ် martial law ဝံၤလၢအမ့ၢ်ဒၣ် martial law န့ၣ် အိၣ်ဒံးဝဲဒၣ် 63 ဝ့ၢ် အဝဲသ့ၣ်တဖၣ်န့ၣ် ခီဖျိလၢတော်လှန်ရေး သ့ၣ်တဖၣ်ပၢဘၣ်ဆှၢဘၣ် ဒိၣ်စိဒိၣ်ကမီၤဝဲဒၣ်အဃိသတးဒီး အဝဲသ့ၣ်တဖၣ်န့ၣ် မၤဝဲဒၣ်ဒ်တညီဘၣ်ဒွးဝဲ ခီပညီန့ၣ် ပမ့ၢ်တမၤ martial law န့ၣ် ကကဲထီၣ်ပတၢ်ကမၣ်လီၤ. အဃိသတးန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟ့ၣ်လီၤတၢ်ကလုၢ်တ့ၢ်တ့ၢ်ဖျုဖျုလၢ ထံၣ်ဖဲန့ၣ် မၤသံဖဲန့ၣ် ထံၣ်ဖဲန့ၣ် အီၣ်ဖဲန့ၣ် ထံၣ်ဖဲန့ၣ် မၤဂီၤဖဲန့ၣ် ထံၣ်ဖဲန့ၣ် ဒွဲၣ်ဖဲန့ၣ် အိၣ်ဝဲကလုာ်ကလုာ်လီၤမ့ၢ်နီၤ. အဃိသတးဒီးအမ့ၢ်ဝဲဒၣ် တၢ်တခါလၢအဝဲသ့ၣ်တဖၣ်အတၢ်အိၣ်မူဆၢတ့ၢ်ဝဲဒၣ်လၢ ဝ့ၢ် 63 ဖျၢၣ်န့ၣ် မ့ၢ်ဒၣ် martial law အဝ့ၢ်ဒ်လၢတၢ်ကလုၢ်လၢဂ့ၢ်ဂီၢ်အပူၤန့ၣ်လီၤ. ဒီးတကးဒံးဘၣ်န့ၣ် အဝဲခဲအံၤန့ၣ် မၤလၢအစ့လီၤဘံၣ်မ့ၢ်ဂ့ၤ လၢတဲလီၤသးမ့ၢ်ဂ့ၤ လၢကထီၣ်ပဒိၣ်တဖုလၢအသီမ့ၢ်ဂ့ၤ အဝဲ USDP ကထီၣ်ပဒိၣ်လၢအသီမ့ၢ်ဂ့ၤ ခဲလၢာ်ခဲဆ့န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်န့ၣ် ပကတဲလဲၣ် တဲဒိၣ်တဲထီလီၤသးလၢထံဂုၤကီၢ်ဂၤမဲာ်ညါ တဲဒိၣ်တဲထီလီၤသးလၢ ပှၤကလုာ်ဂၤမဲာ်ညါ ဒ်သိးအပၢဝဲဒၣ်ကီၢ် ခီပညီတမ့ၢ်ဝဲဒၣ် failed state ဘၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးအဝဲန့ၣ်တၢ်ကစီၣ်ပာ်ဖျါစ့ၢ်ကီးနီၤ. ဒီးတနံၤညါအံၤတဟါညါအံၤဃီဒီး ယကတဲအီၤယပှဲၤတၢ်ဘျုးလီၤ.